ကဲ, ဂီၤနံၤဟါလၢအဂ့ၤ ဒီပုၢ်ဝဲၢ်ကိးဂၤဒဲးနီၤ, တဂီၤညါဒုး ပတိၢ်လီၤလံဝဲ, ဒီဖုစံလွံၢ်နီၤ, ပကလဲၤဟးလိာ်ကွဲနိၣ်ဝါ, ကဲကဲ ပကလဲၤဟးလိာ်ကွဲနိၣ်ဝါ, ပကလဲၤဃုဒံအီၣ်တၢ်ဒိးတၢ်လၣ်, နီၣ်တိၢ်ပျိပထီၣ်သၣ် တၢ်ဒိးတၢ်လၣ်ကလုာ်ကလုာ်, အဃိပကဟ့ၣ်နဲၣ်ပၠးဒီပုၢ်ဒီဝဲၢ်နီၤ, တချုးလၢပလဲၤ တကၠိဝဲန့ၣ် ပကဟ့ၣ်နဲၣ်ပၠးသု လၢပလဲၤလၢကျဲ, မ့ၢ်ကတုၤလၢပမ့ၢ်တုၤနိၣ်ဝါမး ပကဟ့ၣ်နဲၣ်ပၠးသုနီၤ, ခဲပကစးအီၣ်ပတၢ်လဲၤလီၤနီၤ, လဲၤယသကိးအံၤ, ကိးကဲနကလဲၤဖဲလဲၣ်န့ၣ်, နိၣ်ဝါ, နိၣ်ဝါ, အိၣ်ဝဲဒုးစံးစံးလီၤ, ကဲဒ်, ဒ် ကိးသဝၣ်ကပၠးဝဲယလဲၣ်ဒ်, okay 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 ဒီပုၢ်ဒီဝဲၢ်နီၤ, ထံၣ်အသးလၢ, ထံၣ်အသးလၢပမ့ၢ်တုၤလၢနိၣ်ဝါခဲမးနီၤ, okay ကဲဝဲပကလဲၤဒီးပလူဖံနီၤ, ကီၢ်သူလ့ၤခ့နီၤ, ဝဲနီၤ, မ့ၢ်ကွၢ်ဘၣ်တၢ်အိၣ်မူဒီး တဘၣ်လိၣ်သးနီၤလၢ ကဲဝဲလဲၤဟ့ၣ်ဂံၢ်ဘါဘၣ်နီၤ, မ့ၢ်မ့ၢ်, ကဲဝဲမ့ၢ်ကွၢ်တၢ်မူဒီး လဲၤ subscribe ယၤယနီၤ, share ယနီၤ, ကဲဝဲမုၢ်ကီးနီၤ, ကဲဝဲန့ၣ် ကဲဝဲပမၤသကိးတၢ်မးနီၤ, ကဲဝဲတဘၣ်လိၣ်, ကဲဝဲတဘၣ်လိၣ်ကွၢ်ကပၤသးမးနီၤ, ကဲဝဲယအဲၣ်ဒိးတဲနၢ်ပၢၢ်က့ၤ နတမုၢ်ကီးလၢအကဲ ကဲပရၢတၢ်ဖိလၢယၤတကပၤမးနီၤ, okay ဒီပုၢ်ဒီဝဲၢ်နီၤ, တၢ်ဘျုးတၢ်ဖှိၣ်လီၤ, ခဲဝဲပကထံၣ်သးလၢပမ့ၢ်တုၤနိၣ်ဝါခဲနီၤ, okay တကၠိဝဲထံၣ်သး, ဒ်, မၤ ဒီပုၢ်ဒီဝဲၢ်နီၤ, ခဲဒုးပဟဲတုၤလံ, ဟဲတုၤလၢနိၣ်ဝါလံ, နိၣ်ဝါ, လၢနိၣ်ဝါ ဝဲ, ဟဲမၤလၢဖံတၢ်န့ၣ်, ကဲဃုတၢ်ဒိးတၢ်လၣ်မး, ကဲဃုနီၣ်တိၢ်ပျိပထီၣ်သူၣ်ပထီၣ်သၣ်ခဲလၢာ်, နီၣ်တိၢ်ပျိဘၣ်, တအိၣ်ဘၣ်ဒီး, မ့ၢ်တၢ်တိၢ်ပျိတအိၣ်ဘၣ်, ဘၣ်ဃးလၢတၢ်လီၢ်တလီၢ်န့ၣ် ကဲဝဲနိၣ်ဝါမးဟဲတုၤလံ, လၢတၢ်လီၢ်ဝဲန့ၣ် သုထံၣ်ဘၣ်ဘျီယၤ, ထံၣ်ဘၣ်နီတဘျီ သနာ်က့တၢ်လီၢ်ဝဲန့ၣ် မတၤဒုးအိၣ်လဲၣ် ယကသံကွၢ်ယသကိး, ကဲကိး, တၢ်လီၢ်ဒုးနတဲနီၣ်တိၢ်ပျိတအိၣ်ယၤ, အိၣ်ဘၣ်, အိၣ်လၢမနုၤလီၤ, အိၣ်ပထီၣ်သၣ်, ပထီၣ်သၣ် မ့ၢ်ဝဲလီၤမး, ညၣ်သိ, ညၣ်သိ, မ့ၢ်ဝဲလဲၣ်, မ့ၢ်ဝဲ, နကွၢ်နပုၢ်ပုၢ်ဝဲၢ်ဖိအိၣ်စဲးဒီး, ညၣ်သိမ့ၢ်ဝဲလီၤမး, အိၣ်ပထီၣ်သၣ်လၢညၣ်သိဒီး, ခံခါလီၤ, ခံခါဝဲ, နီၣ်တိၢ်ပျိတအိၣ်, နီၣ်တိၢ်ပျိဘၣ်, okay နီၤ ဒီပုၢ်ဒီဝဲၢ်နီၤ ခဲဒုးပဟဲတုၤလၢ, ဟဲတုၤလၢနိၣ်ဝါလံ, တုၤလံ, တကၠိမးနီၤ လၢ ပမ့ၢ်လဲၤဃုဒံအီၣ်ပထီၣ်သၣ်မး, ယသကိးမ့ၢ်လဲၤဒ့ပထီၣ်သၣ်မး ယဟ့ၣ်နဲၣ်ပၠးသုနီၤ, ယသကိး တဲအိၣ်ဒီး, တဲအိၣ်လၢပှဲၤလီၤ, တဲတဲအါ, free, free, နတၢ်အပူၤ, ဖုကစၢ်တဲအါဒီး, လၢဖဲတဲမုၢ်နီၢ်ဝဲကီး လၢယဘီၣ်ဝဲ, ကဲဒဲး, ကဲဒဲးဝဲ, okay okay ဒီပုၢ်ဒီဝဲၢ်နီၤ လၢယသကိးမ့ၢ်လဲၤဒဲးပထီၣ်သၣ်မး ယဟ့ၣ်နဲၣ်ပၠးသုနီၤ, ထံၣ်သးလၢပထီၣ်ကျိးပူၤ, အိၣ်ညၣ်ဖိပြံဒီး, တဲဒၣ်ချိ, ကဲ ဒီပုၢ်ဒီဝဲၢ်နီၤ, အခဲဒုးပဟဲလီၤလံ, ဒ့ပထီၣ်သၣ်မး, ဝဲဟဲဒ့ပထီၣ်သၣ်ဝဲ, ဘၣ်ပာ်လူဖံယဲၢ်, လူဖံယဲၢ်ကဘၣ်ပာ်ယသကိး ကဟဲဒ့ပထီၣ်သၣ်, ဘၣ်ဃးလၢပျီတၢ်, ဒ့ထီၣ်သၣ်ဒိၣ်ခဲလၢာ်လီၤ, ဝဲပထီၣ်သၣ်ဒီး မ့ၢ်သးအီၣ်နီၤ မ့ၢ်သးအီၣ်မးလီၤသ့, နီၤလၢယသကိးဝဲ, လၢကီၢ်ချၢန့ၣ် ခံဘိယဲၢ်ဘးလၢ dollar ဘၣ်ကီး, နပှၤကဲအကိးခံဘိယဲၢ်ဘး, သူတဃ့, တအီၣ်လၢၤဘၣ်, ဝဲဒုး, တုၤလံ တုၤလံ ဒီပုၢ်ဒီဝဲၢ်နီၤ အိၣ်ခိးကွၢ်နီၤ, ယကမၢယသကိး, ယကမၢယသကိးဒ့ပထီၣ်သၣ်, ထံၣ်ဝဲသးနီၤ, ကဲကိး, ပထီၣ်သၣ်န့ၣ် နကွၢ်လၢအဂ့ၤကတၢၢ်, မ့ၢ်ဘၣ်ဒ့မးဒ့နီၤကီး, ပထီၣ်သၣ်ဘၣ်ယသကိးနၢ်ပၢၢ်လၢာ်လံ အဂ့ၢ်အကျိၤ, နသးဖုကီး, သးကန့ၣ်, သးကအံၤ, မၤသ့ဧါ, ကၢၢ်ကီၢ်ဘၣ်, ကၢၢ်ကီၢ်ဝဲလဲၣ်, ဒီပုၢ်ဒီဝဲၢ်နီၤ ဝဲ ပဟဲဒ့လိာ်ကွဲပထီၣ်သၣ်နီၤ, လၢနိၣ်ဝါအံၤ, အဝဲ ပဒၣ်ကွၢ်ကီးယိဘိဆါမး, မနဲ, မနဲ, တကတၢၢ်လီၤသုဒီး, အကတၢၢ်စံးလဲၣ်, မၤကတၢၢ်လီၤ, မၤကတၢၢ်လၢပထီၣ်တရံးလီၤတပှၢ်, ပထီၣ်သၣ်ဒ့, ဝဲဟဲ, ဒ့မ့ၢ်နၢ, လူဖံ ယအူက့ၤဒီး, ကြၢးတဲတဘိန့ၣ်, ပထီၣ်သၣ်လိၣ်ဒ့မ့ၢ်တၢ်မုၢ်ဘၣ်, ယသ့ၣ်ညါ, အီၣ်နၤလၢ, ယအီၣ်ဝံၣ်ဘၣ်, တၢ်အိၣ်ဒီဒူၣ်, ယၤဒီဒူၣ်, ယၤဒီဒူၣ်, နဲနဲဆွဲဒၣ်ကီး, သးတဝဲဘၣ်, နဘၣ်ဆဲးကွၢ်သ့ကီးပထီၣ်သၣ် သးအိၣ်တအိၣ် နဘၣ်ဆဲးကွၢ်သ့, နဘၣ်ဆဲးကွၢ်သ့, အဝဲနီၤ ဒီပုၢ်ဒီဝဲၢ်နီၤ ပဟဲလီၤလၢနိၣ်ဝါနီၤကဲ, ဆီပှံၢ်မးတကျါ, တိၢ်ခံဘိလံဝဲ, ဆီပှံၢ်, လၢနိၣ်ဝါအံၤ, တဲဆွ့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 နဲလီၤတဲ, အဝဲန့ၣ်လၢန့ၣ်ဒုး, အဝဲသူမွဲကျိနီၤတဘိ, လၢနတပၤန့ၣ်ကဲဝဲပှၤ, အဝဲန့ၣ်လၢနတပၤန့ၣ်ကဲဝဲဒၣ်ကညီကီၢ်နီၤ ကီၢ်သူလ့ၤ, ပှၤကဲဝဲကီၢ်, သူသူလံ, တလ့ၤဘၣ်ဒီး, တလ့ၤ, ဆၣ်သူလ့ၤ, ဆၣ်သူလ့ၤ, တမ့ၢ်ကီၢ်သူလ့ၤဘၣ်ဒီး, ဆၣ်သူလ့ၤ, အဝဲယတကိးဟဲဒ့အီၣ် ဟဲဒ့ဝဲဒၣ်, ပထီၣ်သၣ်, တဲနသုမ့ၢ်သးပှၢ်န့ၣ် ဟဲလီၤဒၣ်ကီး, သးပှၢ်ဟဲလီၤ, ယဆါဘိတဆံလဲၣ်, လၢဝဲယဲၢ်ဘး, လၢဒီးတၢ်ဘိတဆံဒီး, ခွံ, ကဲဒီးကီး, ဒ့မ့ၢ်န့ၣ်ကိးပထီၣ်သးဘၣ်, ဒ့ခဲလၢာ်န့ၣ်, မၤကတီၢ်လီၤဒီး မၤလဲၤလၢတရံးလၢ ကဲလီၤတၢ်ကိၢ်, နဲတၢ်ကိၢ်, တၢ်ချံတံၢ်ဒီးကီး, တၢ်ချံတံၢ်န့ၣ်အါ, တၢ်ချံတံၢ်ဘၣ်ကနၣ်လၢခီဒီးန့ၣ်, ယသ့ၣ်ညါ, ကၠိဝဲတၢ်လီၤဒီး, နၢ်ပၢၢ်လံ, နၢ်ပၢၢ်လံ တၢ်ခးဘ့ကဲ, သ့ၣ်ညါ, ဖီၣ်လီၤန့ၣ်တယၤဘၣ်လီၤ. အဝဲန့ၣ် တဘျုးဂၤန့ၣ် ဖဲဒ့ပထီၣ်သၣ်သၢဂၤ, ကဲဝဲ ပထီၣ်သၣ်လၢ်လၢ်ဆးဆးလီၤဝဲ, ကဲဝဲန့ၣ်ပထီၣ်ကျိးမ့ၢ်ကီး, သုမ့ၢ်ဘၣ်သးအီၣ်ပထီၣ်သၣ်နီၤ ဒီပုၢ်ဒီဝဲၢ် အိၣ်လၢယိၤကီၢ်ဂ့ၤ အိၣ်လၢထံချၢကီၢ်ချၢဂ့ၤနီၤ သုမၢလီၤအီၣ်သ့, ယတကိးပထီၣ်ကျိးဝဲ, မၢလီၤ ဆှၢန့ၢ်သုယၤလဲၣ်, မ့ၢ်ဆှၢန့ၣ် ယမူဒါမးကီး မ့ၢ်မၢလီၤ ယမူဒါယကဆှၢမး, အိၣ်ခိးလၢမ့ၢ်ပှ့ၤကဘီယူၤမးဒီး, အိၣ်ခိးလၢမ့ၢ်ပှ့ၤကဘီယူၤမးဒီး ကီးဆးပထီၣ်သၣ်လံ, မၤဒ်ဧါ ဒီး ပှ့ၤမ့ၢ်ဒိၣ်န့ၣ်လိၣ်ဝဲလၢ ယဆါဘိတဆံမးယဲၢ်ဘးလဲၣ်, လၢဒီလါ, လၢဒီလါ, အဝဲ ဒီပုၢ်ဒီဝဲၢ်နီၤ ပထီၣ်သၣ်ဒီးဂ့ၤသၣ်ဂ့ၤမးလီၤ, သၣ်ကနၣ်မုၢ်ကီးဒီပုၢ်ဒီဝဲၢ်, ဝဲတပာ်လၢကသံၣ်ကသီ ထါမဆၣ်ဝဲဒၣ်ဝဲ, ဝဲတပာ်လၢကသံၣ် တပာ်လၢကသီနီတမံၤဘၣ်, ပျ့ၤ, ဒ့နၤန့ၣ်ဒီဒူၣ်လံဒီး, ကဲဒီးကီး, ဒ့မ့ၢ်နီၤကီး ဒ့ခဲလၢာ် ဒ့မ့ၢ်နီၤဝဲ ပထီၣ်သၣ်ဒီဒူၣ်တမုၢ်တကိးနီၤ လဲၣ်, လဲၣ်အိၣ်ဒီဒူၣ်အံၤ, လၢန့ၣ်အိၣ်ဖးထီ, အဝဲတၢ်လီၢ်ဝဲ နိၣ်ဝါ, နိၣ်ဝါတၢ်လီၢ်ဝဲ, ဝဲသံ, ယၤဒ့ၣ်, ယၤဒ့ၣ် ကဟဲပှဲၤလီၤ ခံဂၤ, လၢမုၢ်လဲၤဆိ, မုၢ်လဲၤဆိ, သၢဂၤ, ဖံကါ, ညါဘၣ်, ဒ့န့ၣ်ဒ်န့ၣ်, ဒ့ခဲလၢာ်, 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 လၢဘၣ်ကျါ, ဒ့ခဲလၢာ် သၣ်တအိၣ်ဒီး, မိၢ်ဂ့ၤသၣ်သ့ၣ်အိၣ်, ဒ့ယလီၤ, အဝဲကဲမိၢ်ဂ့ၤသၣ်သ့ၣ်အိၣ်နီၤတကိးနီၤ အဝဲကဲတမုၢ်တကိးနီၤ ဒီပုၢ်ဒီဝဲၢ်မုၢ်ဂၤဖါတံၢ်ဖံဖုကိးဂၤဒဲးနီၤ, ဒ့ခဲလၢာ် ဒ့ခဲလၢာ် သၣ်တအိၣ် ပတယာ်ဘၣ်, ယာ်ဘၣ်ဝဲ, တၢ်အိၣ်တဘိဒီး, ထံတဘိ, ထံတဘိ, ထံတဘိဘၣ်ဒ့တဘိ, ထံခံဘိဒ့ခံဘိ, သၣ်အိၣ်ဘၣ်ကျါ, တၢ်ကိၢ်ယဲ, တၢ်မတၤလၢကျိလီၤ, ထံဘီထံဘီကီး, ညါသူကျိ, ညါသူဖိဒီးအိၣ်လၢကၢၢ်ခိၣ်လ့ၣ်ဒီး ယီၤဘၣ်, ထံလံ ယမၤတၢ်ဝဲလၢဒဲးအီၤ, ဝဲယသကိးဒ့, ဒ့ပထီၣ်သၣ်ဒ်ဘျဲလံတဲဝဲ, ဘျဲလံဘျဲလံ, ဒ့ဝဲတကဲလီၤမးကဲ, တၢ်ကိၢ်ယမုၢ်ဆဲးဘၣ်, တၢ်ချံ, တၢ်ချံ, တၢ်ချံဖိန့ၣ် ဝဲမၤတသ့ဘၣ်, အါန့ၣ်အီၣ်အံၤ, အကိးပှၤခးလၢကသံၣ်, ပိာ်ခွါ, ကိးပှၤခးလၢကသံၣ်နီၤ, ယၤပိာ်ခွါဒီး, ကျၢၤဘၣ်, သံန့ၣ်အီၣ်ဝံၤ, မ့ၢ်သံသံဒၣ်ဝဲ, နမၤပှဲၤ, ဒ်ခးအီၣ်ဒ်ဝံၤ, အိၣ်မူဆ့ဆ့လီၤ, ဟးမူဝဲယဖုဒ်, ယဖုဖုအိၣ်တဂၤ, ပုၢ်ကိးပုၢ်ဝဲကိးဝဲ, ကိးမ့ၢ်ဘၣ်မးန့ၣ်ကိးယဲလဲၣ်, ကိးမ့ၢ်ဘၣ်န့ၣ်ကိးယဲလဲၣ်, ကိးလီၤ, ကိးလၢသွံၣ်လီၤ ကိးမ့ၢ်ဘၣ်ဘၣ်, တၢ်ကိးန့ၣ်ဘၣ်ကိးပယၤမးမး, ကၠိဖိလီၤ, အသူမၤကျိဆံတံၢ်ဒီးကီး, ကွၢ်, စံးစံးကန့ၣ်ဒီး, ဒုးဘၣ်ဘၣ်တဲလၢစံးဒီး, အိၣ်ပျိလီၤ, နဟဲလၢနိၣ်ဝါတၢ်နံၤညါနတူၢ်ဘၣ်ယၤလဲၣ်တဝ့ၢ်, တူၢ်ဘၣ်နီတမံၤဘၣ်, ကဲ ဒီပုၢ်ဒီဝဲၢ်နီၤ, ခဲဒုးယသကိးလဲၤဒ့ပထီၣ်သၣ်ဝံၤလံနီၤ, ဝံၤလံဝံၤလံကဲမုၢ်ကီး, တဲဝဲတၢ်ကိၢ်သးမၤပ့ၢ်ဘၣ်တဲဝဲ, ပထီၣ်, ယသကိး, ယသကိးပထီၣ်ကျီကျီဆါက့ၤဝဲလံ, နဆါမီၤစံယါလဲၣ်, ယသကိးဆါက့ၤဝဲခဲတမၢမး, မ့ၢ်တၢ်ကိၢ်လီၤဝဲမၤဝဲတပ့ၢ်ဘၣ်ဒ်ဧါ, ကဘၣ်သကိးဟဲမုၢ်ယါကီး, ဘၣ်သူၣ်ကီၢ်ချၢ, ဘၣ်သူၣ်လၢကီၢ်ချၢတဘ့ၣ်, လဲၤသူၣ်ကီၢ်ချၢတဘ့ၣ်လီၤကီးနီၤ, ယသကိးဆါန့ၣ်ယၤ, ယသကိးဆါမီၤတမၢကီးန့ၣ်တမၢဧါ, နဆါဝဲလံ လၢဖဲနၤမးနဟဲမုၢ်ယါ, ဟဲမုၢ်ယါကီး, ယၤဒ်ယဟဲမုၢ်ဝဲကီး တဟဲဘၣ်နီတဘျီ ဟဲဘၣ်ဆိကတၢၢ်တဘျီဒီး, နပှ့ၤမၤတၢ်ပူၤအိၣ်ကီးဘၣ်, ဟဲနိၣ်ဝါန့ၣ်, သ့ၣ်ညါလံ, မ့ၢ်, ယၤသ့ၣ်ညါ, အီၣ်မ့ၤဝံၤလံ, အီၣ်မ့ၤဝံၤလံ ခီဆိသ့ၣ်ဒီဒူၣ်ဒ့မုၢ်ကီး, ပမ့ၢ်ဟဲဘိၣ်ဝံၤလီၤကီးနီၤ, ကဲ, ဒီပုၢ်ဒီဝဲၢ်နီၤ, ခဲဒုးဟဲတုၤနိၣ်ဝါလံ မၤပ့ၢ်လၢၤဘၣ်ကီးနီၤ, မၤပ့ၢ်လၢၤဘၣ်, တၢ်ကိၢ်ဒိၣ်မး, နကွၢ်ဘျးဒီး, နကွၢ်ဘျးဒီး, ကဲ, မုၢ်ဂၤဖါတံၢ်မုၢ်တကိး ဒီပုၢ်ဒီဝဲၢ်ကိးဂၤဒဲးနီၤ ဟဲတုၤနိၣ်ဝါလံ ယသကိးဒ့ပထီၣ်သၣ်ပ့ၢ်လၢၤဘၣ်, အပထီၣ်တကျီၤဒုးဝဲဆါက့ၤဝဲလံတမၢ, နီၤကီးနီၤ, တၢ်တူၢ်ဘၣ်တူၢ်ဘၣ်လံတကိး, တမၢနဲ, တမၢ, ဆါကွံာ်, ဆါသံသိလီၤကီးနီၤ, တၢ်ဘျုးတၢ်ဖှိၣ်, မုၢ်ဂၤဖါတံၢ်မုၢ်တကိးကိးဂၤဒဲးနီၤ. ကဲကီး စံးဘျုးစံးဖှိၣ်ကဲဒီး စံးဘျုးစံးဖှိၣ် မူကိးမုၢ်ဖးတံၢ် သုကွၢ်ဘၣ်တၢ်ဂီၤမူ မၤချံအိၣ်ဖျဲၣ်နံၣ်သီသီ မၤချံအိၣ်ဖျဲၣ်နံၣ်သီသီ ကဲဆိမိၣ်တၢ်သူၣ်ဖှံသးညီ တၢ်သူၣ်ဖှံသးညီ အၤမ့ၣ် တၢ်အီၣ်ကုာ်အီၣ်ပှဲၤ တၢ်အီၣ်ကုာ်အီၣ်ပှဲၤ လၢသုတၢ်အိၣ်မူဒီတစိၤ ဒီတစိၤ အၤမ့ၣ် တၢ်ဆၢဂ့ၤလီၤ တၢ်ဆၢဂ့ၤလီၤ မ်ယွၤဆိၣ်ဂ့ၤထီဘိတက့ၢ် အၤမ့ၣ် ပထံၣ်ဝဲဒၣ်လၢခံဘျီ အၤမ့ၣ် တၢ်ဘျုး ကွၢ်ကိးဖးတၢ်က့ၤကွၢ် မနုၤ